မဆါအံၤ မၢ်ၡလါထီၣ် 13 သီ တၢ်ကစီၣ်, တၢ်ကစီၣ်အဆိကတၢၢ် ယိၤကီၢ်ဒီးကရ့ၣ်နံၤကီၢ်စဲၣ်အဆၢ မၢ်ၡလါထီၣ် 11 သီအနံၤ, ကရ့ၣ်နံၤပာ်ဖှိၣ်အပှၤသုးဖိဒီးသုးမီၤစိရိၤပှၤသုးဖိအကဆူးတၢ်ဒုးကဲထီၣ်အိၣ်ဒီး သုးမီၤစိရိၤပှၤသုးဖိခးလီၤတၢ်လၢကျိဖးဒိၣ် လီၤတဲာ်လၢယိၤကီၢ်တခီပၤ မဲဟီၣ်ဆီၣ် ဝးသူၣ်ကီၢ်ဘံၣ်အကၢလီၢ်ကဝီၤအကိးညါပူၤအိၣ်န့ၣ်လီၤ. တၢ်ဒုးအတီၢ်ပူၤ သုးမီၤစိရိၤပှၤသုးဖိသံကွံာ်ယဲၢ်ဂၤဒီး ကျိဖးဒိၣ်အချံန့ၣ်န့ၣ် ယိၤအသုးဒီးဘၣ်မူဘၣ်ဒါသ့ၣ်တဖၣ် အဝဲသ့ၣ်ဟဲကွၢ်ဝဲ ပဲာ်ထံနီၤဖးဝဲဒီးတဲဝဲလၢသုးမီၤစိရိၤပှၤသုးဖိ အကျိဖးဒိၣ်အချံဒီး ယိၤတၢ်ကစီၣ်တခီပၤကွဲးလီၤဝဲအိၣ်န့ၣ်လီၤ. တၢ်ကစီၣ်လၢခံဒီး တၢ်ကဲထီၣ်အသးလၢ ရခၢၣ်ကီၢ်စဲၣ် ကၠီဖၠူၣ်ကီၢ်ဆၣ် ကဲတ့ၣ်အသဝီ မၢ်ၡလါထီၣ် 12 သီ မုၢ်ဃ့ၢ်လီၤ 12 နၣ်ရံၣ် မံးနံး 30 အဆၢကတီၢ် သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤလၢ တညါဝဒံ ထံသူလီၢ်ကဝီၤတခီပၤ တ့ၢ်လီၤမ့ၣ်ပိၢ်လၢ drone ခံပၢ လီၤတဲာ်လၢသီခါဖၠၣ်တၢ်လီၢ်ကဝီၤဒီးတၢ်ဘၣ်ဒိဘၣ်ထံးအိၣ်န့ၣ်လီၤ. ကၠီဖၠူၣ်ကီၢ်ဆၣ် တၢ်ဒုးဆူၣ်အိၣ်ဒီး ပှၤဃ့ၢ်မှံဟးဖျိးသ့ၣ်တဖၣ်န့ၣ် အဝဲသ့ၣ်အ phone အကျိၤဒီး internet အကျိၤသ့ၣ်တဖၣ်တန့ၢ်လၢၤဘၣ်န့ၣ်လီၤ. တၢ်ကစီၣ်လၢခံဒီး တၢ်ကဲထီၣ်အသးလၢပကိကီၢ်ဒိၣ် ကၠူပကၤကီၢ်ဆၣ် သုးမီၤစိရိၤပှၤသုးဖိအဂီၢ်မၤန့ၢ်ဝဲတၢ် နၢဝဒံၣ်ဝးဆါထူတၢ်လီၢ်ကဝီၤဒီး ပဲဒီးဘူးသ့ၣ်တဖၣ်ပှ့ၤဝဲဒၣ် သုးမီၤစိရိၤအတၢ်မဲာ်ချံ ဒီမါဝၤခံဂၤန့ၣ် မၢ်ၡလါထီၣ် 12 သီ ဂီၤခီအနၣ်ရံၣ် 10 မံးနံး 40 ဆၢကတီၢ် PTZM GBK PDF ယိၤမါလီၢ်ကဝီၤအပှၤသုးဖိသ့ၣ်တဖၣ် အတၢ်လဲၤခးဒီးအမါသံရံစၣ်န့ၣ် သံကွံာ်တဘျီဃီန့ၣ်လီၤ. ဖဲပကိကီၢ်ဒိၣ် တၢကီၢ်ရ့ၣ် ထၢနဘ့ၣ်ကီၢ်ဆၣ်အကိးညါပူၤ သုးမီၤစိရိၤပှၤသုးဖိသ့ၣ်တဖၣ် မၢ်ၡလါထီၣ် 8 သီအနံၤ အသုးကဘီယူၤဟဲတ့ၢ်လီၤမ့ၣ်ပိၢ်ဒီး တ့ၢ်လီၤဝဲမ့ၣ်အူအီၣ်မ့ၣ်ပိၢ်သ့ၣ်တဖၣ်အဃိ သဝီကိးညါပူၤ Free Burma Ranger အကသံၣ်သရၣ် ကူစါယါဘျါတၢ်အဆၢကတီၢ် ကသံၣ်သရၣ်သၢဂၤဘၣ်ဒိဒီး ကသံၣ်သရၣ်တဂၤန့ၣ် သံကွံာ်ဖဲန့ၣ်တဘျီဃီဒီး အသး 25 နံၣ် ကသံၣ်သရၣ်မုၣ် နီၢ်စ့မုၣ်ဖီ အဝဲမ့ၣ်အူအီၣ်ဒီးတဂၤ ဒီးမၢ်ၡလါထီၣ်အသီ 10 န့ၣ် အဝဲသံကွံာ်အိၣ်န့ၣ်လီၤ. အိၣ်ဒ့ကသံၣ်သရၣ်တဂၤသနာ်က့ ဘၣ်ဒိဘၣ်ထံးနးနးအိၣ်န့ၣ်လီၤ. တၢ်ကစီၣ်လၢခံဒီး တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် လါလိၣ်ကီၢ်ဆၣ် သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤလၢ လဲၤခးကစၢၢ်တၢ်ဝးနၤတၢ်လုၢ်ခိၣ်သုးတၢ်လီၢ်ကဝီၤန့ၣ် လၢမုၢ်ဆါအံၤ မၢ်ၡလါထီၣ် 13 သီ ဂီၤခီအဆၢကတီၢ် သုးပာ်ဖှိၣ်ပှၤသုးဖိသ့ၣ်တဖၣ် ဝးနုာ်ဒုးဝဲဒီး သုးမီၤစိရိၤပှၤသုးဖိတခီပၤ ဟဲတ့ၢ်လီၤမ့ၣ်ပိၢ်လၢကဘီယူၤအိၣ်န့ၣ်လီၤ. လဲၤခးကစၢၢ်အကပိာ်ကပၤ စးပၠဲးအသဝီကိးညါပူၤဒီး စၢလၢအသဝီကိးညါပူၤ တၢ်ဒုးဝံၤ ဘၣ်ဆၣ်သနာ်က့ သုးမီၤစိရိၤပှၤသုးဖိဟဲတ့ၢ်လီၤမ့ၣ်ပိၢ်လၢကဘီယူၤအဃိ ဒူဖိသဝီဖိသ့ၣ်တဖၣ်ဒီးတၢ်ကပိာ်ကပၤသဝီသ့ၣ်တဖၣ်အကိးညါပူၤ ဒူဖိသဝီဖိသ့ၣ်တဖၣ်ဘၣ်ထီၣ်ထီၣ်ဃ့ၢ်မှံဟးဖျိးန့ၣ်လီၤ. ပီၣ်လဲၣ်ကိးညါပူၤ သုးမီၤစိရိၤအသုးကဘီ အဖီခိၣ်အပှၤသုးဖိသ့ၣ်တဖၣ် ခးစဲၤလီၤတၢ်လၢကျိဖးဒိၣ်အဃိ သဝီကိးညါပူၤတၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ် ဘၣ်တၢ်ဃုသ့ၣ်ညါအဖဲမုၢ်န့ၣ်လီၤ. တၢ်ကစီၣ်လၢခံဒီး တၢ်ကဲထီၣ်အသးလၢ မါဒလ့ကီၢ်ဒိၣ် မလၢကီၢ်ဆၣ် မနီကၣ်ပလဲတၢ်လီၢ်ကဝီၤ ပလဲခံဂၤန့ၣ် ဟဲထီၣ်ဝဲဒၣ်လဲဆွ့ၣ်အသဝီကိးညါပူၤ ဒီးထဲကျိၣ်ထဲစ့အဆၢကတီၢ်ဖဲမၢ်ၡလါထီၣ် 12 သီအနံၤ နီၣ်ထိကၠံ PDF မြင်းခြံကီၢ်ရ့ၣ် သုးရ့ၣ် 4 အပှၤသုးဖိ မြင်းခြံကီၢ်ရ့ၣ် သုးရ့ၣ် 10 အပှၤသုးဖိ ပာ်ဖှိၣ်လီၤအသးအတၢ်လဲၤခးဒီး သုးမီၤစိရိၤပလဲခံဂၤ သံကွံာ်ဒီး သုးမီၤစိရိၤပလဲခံဂၤအိၣ်န့ၣ် မၤန့ၢ်ဝဲကျိခံခိၣ် ကျိချံသ့ၣ်တဖၣ်ဒီး ထၢဝဲဒၣ်စ့ 10 ကလီၢ်အိၣ်န့ၣ်လီၤ. ဖဲမါဒလ့ကီၢ်ဒိၣ် ငၢစိၣ်ကီၢ်ဆၣ် ကၠိအသဝီ သုးမီၤစိရိၤပှၤသုးဖိဟဲထီၣ်လၢအခီၣ်အဂၤ 50 အသုးကျိၤန့ၣ် မၢ်ၡလါထီၣ်အသီ 10 ဂီၤခီ 8 နၣ်ရံၣ် မံးနံး 50 ဆၢကတီၢ် ဝးနုာ်ဝဲလၢယွၤသးယၤအသဝီအဆၢကတီၢ်န့ၣ် မြင်းခြံကီၢ်ရ့ၣ် သုးရ့ၣ် 6 သုးကျိၤ 3 ပှၤသုးဖိ Special Task Force ငၢစိၣ်အပှၤသုးဖိသ့ၣ်တဖၣ် ယူၤလၢပဒ့ၣ်တၢ်မ့ၣ်ပိၢ်သၢဖျၢၣ် ဃ့လၢတၢ်မဲာ်ညါ မ့ၣ်ပိၢ် 12 ဖျၢၣ်အဃိ သုးမီၤစိရိၤပှၤသုးဖိတခီပၤ သံကွံာ် 15 ဂၤအိၣ်န့ၣ်လီၤ. တၢ်ကစီၣ်လၢခံဒီး တၢ်ကဲထီၣ်အသးဖဲစကဲၣ်ကီၢ်ဒိၣ် မၠၣ်ကီၢ်ဆၣ် ပၣ်ညိၣ်အသဝီကိးညါပူၤ မၢ်ၡလါထီၣ် 12 သီ ဟါခီ 4 နၣ်ရံၣ်ဆၢကတီၢ် ဒူဖိသဝီဖိအဟံၣ်သ့ၣ်တဖၣ်န့ၣ် သုးမီၤစိရိၤပှၤသုးဖိသ့ၣ်တဖၣ် စးထီၣ်ဒွဲၣ်အူကွံာ်ဝဲလၢမ့ၣ်အူအိၣ်န့ၣ်လီၤ. မၠၣ်ကီၢ်ဆၣ် ပၣ်ညိၣ်အသဝီကိးညါပူၤ ဒွဲၣ်အူကွံာ်ဝဲဟံၣ်သ့ၣ်တဖၣ်လၢမ့ၣ်အူ သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် မံၤစိတၢ်အသဝီဒီး သးမၠၣ်ဆၣ်သဝီကိးညါပူၤ သူၣ်က့သးပှၢ် 10 တဂၤဖီၣ်ဝဲဒီးမၤသံကွံာ်ဝဲအိၣ်န့ၣ်လီၤ. လံာ်စီဆှံလၢခံတတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် စလ့ကီၢ်ဆၣ် န့ၢ်ပူၤခၣ်အသဝီဒီး တၢ်ဘ့ၣ်မၠးအသဝီ မၢ်ၡလါထီၣ် 12 သီ မုၢ်နၤခီအဆၢကတီၢ် သုးမီၤစိရိၤပှၤသုးဖိသ့ၣ်တဖၣ် သဝီဖိအဟံၣ်သ့ၣ်တဖၣ်န့ၣ် ဒွဲၣ်အူဝဲလၢမ့ၣ်အူဒီး ဟံၣ်အိၣ်အဖျၢၣ် 100 လၢန့ၢ်ပူၤခၣ်အသဝီန့ၣ် လၢမုၢ်ဆါ မၢ်ၡလါထီၣ် 13 သီ ဂီၤခီအဆၢကတီၢ် ဒီတသဝီ ဟံၣ်သ့ၣ်တဖၣ် မ့ၣ်အူအီၣ်ဟးဂီၤကွံာ်ခဲလၢာ်ဒီး တၢ်ဘ့ၣ်မၠးအသဝီသနာ်က့ မ့ၣ်အူအီၣ်ဟးဂီၤကွံာ်အိၣ်အါမးန့ၣ်လီၤ. ခဲအံၤဆၢကတီၢ်န့ၣ် သုးမီၤစိရိၤပှၤသုးဖိသ့ၣ်တဖၣ် ဝၤနုာ်ဝဲလၢ သံၣ်ဘ့ၣ်စူးအသဝီကိးညါပူၤဒီး ဟံၣ်သ့ၣ်တဖၣ်စးထီၣ်ဒွဲၣ်အူကွံာ်ဝဲလၢမ့ၣ်အူန့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ် မၢ်ၡလါထီၣ် 9 သီအနံၤစးထီၣ် စလ့ကီၢ်ဆၣ်လီၢ်ကဝီၤကိးညါပူၤ အသုးကျိၤသ့ၣ်တဖၣ်ဟဲထီၣ်ဒီး ဟဲထီၣ်အသုးကျိၤသ့ၣ်တဖၣ်မ့ၢ်ဝဲဒၣ် ခမရ 253, ခမရ 254, ခမရ 255 အပှၤသုးဖိပာ်အဂၤ 200 ဒီး အသုးကျိၤန့ၣ် ဝၤနုာ်ဝဲလၢ ဝၤနုာ်အဃိ ချောင်းဖြူအသဝီ, သရက်ချဉ်အသဝီ, စံၣ်ဆွဲအသဝီ, ကၣ်ဆွဲအသဝီ, မကျံစ့ၣ်အသဝီ, ဒူဖိသဝီဖိအဂၤ 8000 ဃၣ်ဃၣ် ဘၣ်ဃ့ၢ်မှံဟးဖျိးအိၣ်ဒီး သုးမီၤစိရိၤပှၤသုးဖိသ့ၣ်တဖၣ် ခဲအံၤဆၢကတီၢ် ဝၤနုာ်အိၣ်ဝဲဒၣ်လၢ ကၠၢ်ပ့ ဆးကဆီအသဝီ, မဲၢ်နသၣ်တၢ်လုၢ်ခိၣ်တခီပၤဒီး ကၠၢ်ပ့ မဲၢ်လးကးအသဝီ, ကၠဲးယိၤကစၢၢ်တၢ်လုၢ်ခိၣ်တခီပၤဒီး တီၤထီကၠိတၢ်လီၢ်ကဝီၤကိးညါပူၤအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.